မ့ၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. တၢ်ကစီၣ်လၢယကဒုးသ့ၣ်ညါသုတနံၤအံၤမ့ၢ်ဝဲဒၣ် တၢ်မၤအၢမၤသီဒူဖိသဝီဖိအကစီၣ်န့ၣ်လီၤ. စံးဝဲဖဲလါစဲးပထ့ဘၢၣ်ထီၣ် 2 သီ 2021 နံၣ် ပယီၤသုးဖဲမဲာ်ဝ့ၤသုးကလၢၤ ဒုးလီၤမၤဟးဂီၤကွံာ်ဝဲဒၣ်သဝီဖိတၢ်ဖိတၢ်လံၤလၢအမ့ၢ်ဝဲဒၣ် ဃီဖိခံသဝီ ဖဲသုးကရူၢ် ဒွဲၣ်လၢကီၢ်ဆၣ်အပူၤ သဝီဖိလၢတၢ်မၤဟးဂီၤကွံာ်အတၢ်ဖိတၢ်လံၤတဖၣ်မ့ၢ်ဝဲဒၣ် တၢန့ၣ် လ့မူပၢ် ပုသးသၢထၢၣ် ဆိမိၣ်ဃီဘိ ဖိခံဖျၢၣ်, ခံန့ၣ် စီၤကဲဘိ ဟံးဝဲတၢ်ဖိတၢ်လံၤလၢကျးပူၤ လီၤလၢစ့ 25 ကလီၢ်, သၢန့ၣ် မၤဝ့နံၤ တၢ်ကူတၢ်ကၤသံတၢ်တဖျၢၣ် ပုသးသၢထၢၣ် ဖဲတဘိ နၣ်ဒံးခံခူၣ်, လွံၢ်ဟီန့ၣ် ကၠ့ကွဲး ကၠီကွဲး ပုသးတပံၤပၢ် သိခံဒၢ အံသၣ်တထၢၣ်, ယဲၢ်ဟီန့ၣ် ကဘၣ်လိပၢ် ပုသးကီၢ်ဒၢဃိးဒၢ တၢ်ဖိတၢ်လံၤလီၤလၢစ့ 30 ကလီၢ်ဘျဲၣ်, ဃုဟီန့ၣ် ကါကီၢ်ဖီမိၢ် ပုသးတပံၤ ဒီးကီၢ်ဒၢ ဒီးကီၢ်ဒၢယဲၢ်ဒၢ တၢ်အီၣ်ကလုာ်ကလုာ် လီၤလၢစ့ 15 ကလီၢ်, နွံဟီန့ၣ် အူစိမံၤ ပုသးဃိးထၢၣ် သိအီၣ်တဒၢ နၣ်ရံၣ် 30 ဖျၢၣ်, ခံဘီ 13 ဖျၢၣ်, တၢ်ကမူလဲၤကီးလွံၢ်ဖျၢၣ်, စ့ 5 ကလးကး, တၢ်အီၣ်ကလုာ်ကလုာ်လီၤလၢစ့ 17 ကလီၢ်, ဃိးန့ၣ် ပူၤဝ့ၢ်မူ ပုသးကီၢ်ဒၢ 10 ဒၢ သိခံဒၢ တၢ်ကူတၢ်ကၤဟံးဃုာ်ဝဲ, ခွံဟီန့ၣ် စီၤဖါဆၣ် ဟုသးဃိးဒၢ သိခံဖး, ဒုၣ်ဒါလၢအဟံးဆူၣ်ကမျၢၢ်တၢ်ဖိတၢ်လံၤ ဒီးတၢ်အီၣ်တၢ်အီသ့ၣ်တဖၣ်အံၤ အသုးထံၣ်မ့ၢ်ဝဲဒၣ် စကခ 10, ခမရ 404 ဒီး ခလရ 97 န့ၣ်လီၤ. တၢ်ကစီၣ်လၢပဒုးသ့ၣ်ညါသုတနံၤအံၤမ့ၢ်ဒၣ်ပှဲၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်နံၤတက့ၢ်.